ဒီပုၢ်ဝဲၢ်ကညီဖိလၢဟီၣ်ခိၣ်ဒီဘ့ၣ်, စးလၢသရၣ်သမါဖိဒိၣ်ကၢ်လံ တံၤသကိးသ့ၣ်တဖၣ်, တၢ်ကစီၣ် ယကတဲမးလၢတၢ်ကစီၣ်ပိာ်ထွဲဒီးတၢ်ပဲာ်ထံနီၤဖး ဖုၣ်ကိာ်ဖိနီၤ, အဝဲဒၣ်ဘၣ်မတၤဒုလဲၣ်, ယတဲလီၤတၢ်ကစီၣ်တခါအံၤဝံၤဘျီဒီး ယကနၣ်ကနၣ်တၢ်တယုၢ်သးလၢတမူတကိးယဲၢ်ဒီး တၢ်ကိၢ်ယဲၢ်ဒီး ယဒိးထီၣ်စဲးကဲး, ယလဲၤဟးလၢကၠီသ့ၣ်ဃံၣ်အအိၣ်လၢကၠီဘီအိၣ်ဒီး ယတိၤအီၤလၢအအိၣ်တၢ်လီၢ်တပူၤဃီအဃိသတးန့ၣ်, ပတၢၣ်ပီၣ်တၢၣ်ပီတဲနံၤကီၢ်ကး ပတဲလိာ်သးလၢတၢ်ကစီၣ်လၢ အကွၢ်ယတၢ်ပဲာ်ထံနီၤဖးဒီး ယကွၢ်အတၢ်ဂီၤမူသ့ၣ်တဖၣ်န့ၣ် ဘၣ်ဆၣ်သနာ်က့နီၤ ပကတဲမးလၢ တမ့ၢ်လၢ တၢ်ဟဲတဲလီၤနံၤက့ဘၣ်, ဘၣ်ဆၣ်သနာ်က့ ကတဲမး ကၠီသ့ၣ်ဃံၣ်တၢ်ဟဲကူၣ်မး နာ်က့အလၢပှဲၤန့ၣ် လဲၤကွၢ်က့ၤအတၢ်လၢ channel ပူၤန့ၣ် ကရၢဖိလီၤအဲၣ်အ channel ပူၤန့ၣ် အဝဲကတဲပၠးဘၣ်ဃးတၢ်ဒုးတၢ်ယၤ ဘၣ်ဃးလၢတၢ်ယူၢ်မုၢ်အဂ့ၢ်ဒီး တၢ်ဒုးသၢဘျီတဘျီမ့ၢ်ကဲထီၣ်သးဂ့ၢ်န့ၣ် တၢ်ပူၤဖျဲးလီၢ်န့ၣ်အိၣ်ဖဲလဲၣ်န့ၣ် အဝဲဒၣ်န့ၣ်သ့ၣ်ညါဝဲလီၤတံၢ်လီၤဆဲးလီၤ. တဲပၠးဒီး ယကနၣ်ကနၣ်ဒီး ယနံၤကရဲၣ်ကရဲၣ်ကနၣ်မုာ်ယဲၢ် အဝဲန့ၣ်မ့ၢ်ပှၤတဂၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ဖးဒိၣ်တဂၤ, ကတဲမးကန့ၣ် အအိၣ်ဒီးတၢ်ကူၣ်ဘၣ်ကူၣ်သ့ဖးဒိၣ်တဂၤ. OK မ့ၢ်ကန့ၣ်ဃီ ပကလဲၤဆိလၢတၢ်ကစီၣ်နီၤ, ပထံၣ်လီၤသရၣ်ဒဲနံၤအတၢ်ကစီၣ်စ့ၢ်ကီးလံလၢယိၤတၢ်ကစီၣ်စ့ၢ်ကီးလံ လၢ တၢ်ပာ်ဖျါထီၣ်ဝဲဒၣ် လၢ KNU နီၤ KNLA အသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်မၤန့ၢ်ဝဲဒၣ် မြဝတီ အဝ့ၢ်အဟီၣ်ကဝီၤန့ၣ်လၢာ်လံနီၤ. အဃိသတးန့ၣ် ပယီၤသုးန့ၣ်ဘၣ်ဟဲဟ့ၣ်လီၤက့ၤဝဲဒၣ်အသး ထဲလၢအဟဲ အဝဲဟ့ၣ်လီၤအသးန့ၣ် အဂၤ 600 ဘျဲၣ်နီၤ, 617 ဂၤ မ့မ့ၢ်လၢ အဝဲဒၣ်ကၠီၣ်တဲၣ်ကိးဝဲ ပျဲၣ်ဖး နီၤ, ဒီးကဲထီၣ်က့ၤကလုာ်ဒူၣ်သ့ၣ်တဖၣ်အတၢ်စုတၢ်ကဝဲၤဒီးအသုးန့ၣ် အဂၤလၢအကထိညါ လၢ မ့မ့ၢ်ဒီးအဟံၣ်ဖိဃီဖိတဖၣ်ခီန့ၣ် တၢ်ပှၤကိးဂၤဒဲး နကဲသုးမ့ၢ်ဂ့ၤ နကဲသိၣ်ဒူ နကဒုးတၢ်လၢ မ့ၢ်အီၤလၢဂီၢ်ဒီး ဘၣ်ဆၣ်နအိၣ်ဒီးနဖိနမါ နဟံၣ်ဖိဃီဖိ နဟံၣ်နဃီဒီး တၢ်သ့ၣ်တဖၣ်န့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးလၢ အဝဲသ့ၣ်တဖၣ်ဃုထၢအသးသမူတၢ်ထူၣ်ဖျဲးအဂီၢ် ဒီးဃုထၢတၢ်ခွဲးတၢ်ယာ်လၢ ကသူၣ်ထီၣ်ဝဲခးဆူညါအဂီၢ် ဃုာ်ဒီးကညီအသုးမုၢ်ဒိၣ်မး ပတဲမးလၢကညီသုးမုၢ်ဒိၣ် ပတဲထဲကညီသုးမုၢ်ဒိၣ်အသ့တၢ်လီၢ်ဖဲဟီၣ်ကဝီၤမၠၣ်ဝတံၤန့ၣ်လီၤ. ပကွၢ်က့ၤတၢ်လီၢ်ပှၤတရံးန့ၣ် သ့ဝဲဒၣ်န့ၣ် ဘူးကလၢာ်လံ. ဘၣ်ဆၣ်သနာ်က့နီၤ မ့ၢ်အီၤလၢခီဒုး အဝဲအိၣ်ဒီးတၢ်သူၣ်ဆူၣ်သးဂဲၤဒံး ဒီးအိၣ်ဒီးပာ်လီၤသးလၢအိၣ်ဒီးတၢ်စိတၢ်ကမီၤဖးဒိၣ်ဒီး အတၢ်စိတၢ်ကမီၤန့ၣ် အိၣ်ဝဲဒၣ်လၢ ထံကီၢ်ဒီတဘ့ၣ်အဖီခိၣ်အဃိသတးန့ၣ် အဝဲပာ်ဖျါထီၣ်ဝဲတၢ်ဂီၤတဘ့ၣ်နီၤ လၢအဝဲဒၣ်လဲၤမၤဘူၣ်မၤဘါလၢဃိၣ်လၢဖၠါ လၢဝဲဒၣ်တၢ်လီၢ်တၢ်ဆံးလ့ၣ်န့ၣ် လၢဆ့လါတကပၤန့ၣ် ဘူးကဒီးယိၤကီၢ်က့ၤ ဒီးတၢ်ဒုးခါအံၤလၢကဲထီၣ်သးန့ၣ် ဘူးထီၣ်ဒီးယိၤကီၢ်ရ့ၣ် ဘူးထံးကွံာ်လီၤ ဒီးမဲဆီးနၢ်ပၤထံးန့ၣ် ဘၣ်ဆၣ်သနာ်က့ ယဟဲတဲတၢ်ကစီၣ်တခါအံၤဒုးတမ့ၢ်ဘၣ် တဲတၢ်ကစီၣ်ခိၣ်တီတစဲးတမှဲး ဒီးတၢ်ပိာ်ထွဲထီၣ်အခံန့ၣ် တၢ်မ့ၢ်တၢ်ပဲာ်ထံနီၤဖး တခါလၢယနီၢ်ကစၢ်ဒၣ်ယဲနီၤ ဒီး တၢ်တၢတခါန့ၣ်မ့ၢ်ဒၣ် ပတဲယၤလဲၣ် တၢ်ယူၢ်မုၢ်မး ပကကိးမးလၢတၢ်ယူၢ်မုၢ်ပိာ်ထွဲထီၣ်ခံက့ၤနီၤ ပိာ်ထွဲခံဒီးတၢ်ပဲာ်ထံနီၤဖးတကဲး ယကတိၤသကိးတၢ်ဒီးယတံၤသကိးလၢ USA လၢတၢ်လီၢ်လၢအဝဲသ့ၣ်ကွၢ်ဝဲအလီၢ်ကဖျါန့ၣ်နီၤ တဲဝဲဒၣ် တၢ်ကစီၣ်တဲဝဲလီၤတံၢ်လီၤဆဲး ပှၤကူၣ်ဘၣ်ကူၣ်သ့သ့ၣ်တဖၣ်ပာ်ဖျါထီၣ်ဝဲဒီးတၢ်ကခံးဒ်သိးမုၢ်နၤခီနီၢ်ကီၢ်လီၤ တဲယၤ ကၠီနိဧၢ, ဘၣ်ဆၣ်သနာ်က့ တၢ်ကခံးလၢတၢ်လီၢ်လၢ တတီၤတီၤန့ၣ် တဒ်သိးဘၣ် ကခံးယံာ်က့ၤခံးမီၢ်, မ့မ့ၢ်လၢသးအိၣ်တၢ်လီၢ်န့ၣ် ကအိၣ်ဝဲဒၣ် 1 မံးနံးဒီး 2 မံးနံး အါကတၢၢ် 3 မံးနံးဖဲန့ၣ်လီၤ မုၢ်နကကပီၤထီၣ်က့ၤဝဲ, အဝဲန့ၣ် သရၣ်တဂၤလၢယကိးလၢ bro အဲၣ်ဝါ အဝဲဒၣ် တဲသကိးဘၣ်တၢ်ဒီးမုၢ်ဂီၤတခီ, အဃိသတးန့ၣ် ဒိးန့ၢ်ဘၣ်တၢ် ကၠီၣ်တဲၣ်ကိးဝဲခီၣ်မူနီၤ တဘျုးမံၤညါ လၢတၢ်လီၢ်ဖဲန့ၣ်ဒီးပှၤလၢပာ်သူၣ်ပာ်သးဖဲန့ၣ်, ဒီးယတဲအီၤဒီး တဲမးပှၤအိၣ်ဘှံးတၢ်မၤခဲလၢာ်ခဲဆ့လီၤ နဲဒၣ်နမၤကလီၤ, ဒီးကၠိန့ၣ်ပ့ၤ, အါဒ်ယၤကၠီနိတၢ် ပဘၣ်ဖံးဘၣ်မၤဒီးဘၣ်မၤဝဲ ပမၤတၢ်ဒီးပသူအီၤမ့ၣ်အူဖးဆါဒီး ခံးဒီးကခံးဝဲလၢအကျိၤကျါဒၣ်ဝဲ, နာ်က့ဒီးဖဲတၢ်ခံးဆၢကတီၢ်ဒီး ကကွၢ်ပျးကွၢ်ဝဲ, ပှၤအါဂၤဒီးအဲၣ်ဒိးထံၣ်ဝဲမးကန့ၣ်ဟီ ကဲ မ့မ့ၢ်ဒ်န့ၣ်သၢပျၢၤန့ၣ်နီၤ တၢ်လီၢ်လၢ ကီၢ်အမဲရကၤန့ၣ် state န့ၣ် အိၣ်ဝဲဒၣ် မ့ၢ်ပှဲၤဘ့ၣ်လဲၣ် 55 ဘ့ၣ်ဧါ ယဘျိတဂၤတဲပျးယၤန့ၣ်နီၤ, ဒီးကန့ၢ်စ့ၢ်ကီးလၢ Canada အကီၢ်စ့ၢ်ကီး တၢ်လၢအကကွၢ်ဖျါဝဲန့ၣ် မ့မ့ၢ်လၢပယိၤကီၢ်ဒီး ကခံလီၤဝဲတဒိၣ်တဆံး တၢ်လီၢ်ကဒုတဒိၣ်တဆံးထဲန့ၣ်လီၤ. တၢ်ကဲထီၣ်သးဂ့ၢ်လၢတၢ်ယူၢ်မုၢ်အဂ့ၢ်တခါဒီးလီၤ ပိာ်ထွဲထီၣ်ခံနီၤ ဘၣ်မတၤဒုလၢတၢ်ဘၣ်ကဲထီၣ်သးဒ်အံၤလဲၣ်ဒီး ပဆိကမိၣ်ထံက့ၤန့ၣ် အိၣ်အိၣ်ဒီးမုၢ်ဒီးလါဒီးဆၣ်ဒီးလဲၤဝဲလၢအဂ့ၢ်အဝီန့ၣ်နီၤ, ပမ့ၢ်တဲမးလိၤလိၤဒီး ပှၤလၢခံလၢပျၢၤ ပှၤကူၣ်ဘၣ်ကူၣ်သ့လၢခံလၢပျၢၤဒူၣ်ဒီး အကွၢ်မုၢ်ကွၢ်လါမး တၢ်မၤသးကဲထီၣ်န့ၣ် တခါတခါန့ၣ် အသ့ၣ်ညါဝဲစ့ၢ်ကီးလီၤ. အဃိသတးန့ၣ် ခါအံၤန့ၣ် တၢ်ကွၢ်မုၢ်ကွၢ်လါန့ၣ် မ့ၢ်ဒၣ်ဝံထယၤစး ဒ်သိးယတဲလၢမဟါန့ၣ်နီၤ, မ့ၢ်ဒၣ်ဝံထယၤစး ဘၣ်ဆၣ်သနာ်က့ တၢ်ယူၢ်မုၢ်အဝဲအံၤန့ၣ် မ့မ့ၢ်လၢယတၢ် ဆိကမိၣ်ပဲာ်ထံနီၤဖးဒီးယဂိၤမီၣ်သကိး စှၤကီၢ်ဂၤန့ၣ် တၢ်ကမၤအသးနီၤ ဘၣ်မတၤဒုလၢဖျါထီၣ်လၢကီၢ်အမဲရကၤလဲၣ်နီၤ, ဒီပုၢ်ဝဲၢ်ဒီး တဘျုးဂၤလၢအ comment ကီးဝဲလၢယ video clip ပူၤန့ၣ် တဲဝဲဒၣ် ကီၢ်အမဲရကၤန့ၣ် တၢ်ကဆီတလဲအိၣ်ထီၣ်, ဒီးလၢပသ့ၣ်ညါန့ၣ် တၢ်ဆီတလဲအိၣ်ထီၣ်ဒၣ်ခီနီၤ လၢတၢ်ဃုထၢခိၣ်နၢ်လီၤဆီဒၣ်တၢ် ပတဲလၢခိၣ်နၢ်လၢအဂုၤတၢ်န့ၣ် ခိၣ်နၢ်အလီၢ် ကီၢ်ခိၣ်အလီၢ်တဂၤ အခါအံၤဒုး Biden မး အခါအံၤန့ၣ် အိၣ်ဝဲဒၣ်တဂၤဒီး Donald Trump တဂၤန့ၣ်နီၤ, အဃိသတးန့ၣ် ယမူသကိးတဘျုးဂၤ comment ဒီးတဲဝဲဒၣ်လၢ အဝဲဒၣ်ကမ့ၢ်တၢ်ဆၢကတီၢ်လၢအဝဲဒၣ်ကမၤ ဘံဘူ ဘံဘူဝဲဒၣ်ကီၢ်အမဲရကၤ, မ့ၢ်ဘံဘူအဂ့ၢ်အကျိၤအပတီၢ်ဒ်လဲၣ်ဒုး ပတသ့ၣ်ညါဘၣ်နီၤ, တဲဝဲဃီဒီး ပကတဲမးပတီၢ်ဖဲန့ၣ်လီၤ. ပမ့ၢ်တဲအါနီၢ်န့ၣ်ဒီး မ့ၢ်ကတလၢတပျၢ်ဘၣ် ဘၣ်ဖုးဘၣ်နီၤ, တၢ်လၢကဆီတလဲသးကကဲထီၣ်သးလၢကီၢ်အမဲရကၤပူၤ လၢခီဖျိလၢတၢ်ယူၢ်မုၢ်အဃိန့ၣ် ပမ့ၢ်တဲမးနီၤ ခံမံၤတမံၤန့ၣ် လၢ Asia Pacific နာ်က့ တၢ်လၢကဲထီၣ်သးန့ၣ် အ့ၣ်ကွၢ်တၢ်ဒုးန့ၣ် အရၢစါတၢ်ဒုး တၢ်စိတၢ်ကမီၤန့ၣ် ကဆီတလဲကထီၣ်ကလီၤဖဲလဲၣ်ပာ်လဲၣ်ဒုးတဲတဘၣ်ဘၣ် အိၣ်ထီၣ်ဒၣ်ဃီ, ဒီးတမံၤဒီးန့ၣ် တၢ်ပနီၣ်လီၤဆီလၢ ကီၢ်ပယီၤအပူၤခါအံၤလၢ ပတဲယၤလဲၣ် ပယီၤပဒိၣ်လၢပၢဆူၣ်ပၢစိးတၢ် အဝဲစိဝဲတၢ်ဒုးတတီၤဝံၤတတီၤ ပှၤထီၣ်မၤန့ၢ်အတၢ်လီၢ်တတီၤဝံၤတတီၤ, ဒီး bro တဂၤလၢဟဲကွၢ်ယတၢ်ဒီး comment ဝဲဒၣ်န့ၣ် တဲဝဲဒၣ် အဆၢကတီၢ်ဖဲ အီၣ်စါထီၣ်ပၢတၢ်အစိၤန့ၣ် အဝဲဒၣ်မုၢ်ခံးလီၤဝဲဒ်အံၤစ့ၢ်ကီး, လၢတၢ်န့ၣ်အဃိန့ၣ် ပသမၢအီၤတသ့ဘၣ်, ပသမၢအီၤတသ့ဘၣ်လၢ အတဘၣ်ထွဲဘၣ်ဃးဒီးဟီၣ်ခိၣ်အတၢ်ဟူးတၢ်ဂဲၤ ဟီၣ်ခိၣ်အတၢ်စိတၢ်ကမီၤ ဘီမုၢ်တၢ်စိတၢ်ကမီၤ, ပတဲလၢတမ့ၢ်ဘၣ်ဒီး ပတဲသ့နာ်က့ဃီဒီး ဘၣ်သ့ၣ်သ့ၣ်ကဘၣ်ဃးဃုက့ဧါ, မ့မ့ၢ်လၢ ပှၤတနီၤနီၤအတၢ်တဲဒုးဘၣ်ဃးဃုနီၤ ယတတဲအါလၢၤဘၣ် မဟါတၢ်ဂ့ၢ်ခါန့ၣ် ယတဲလံ, တမံၤဒီးလၢ ကမ့ၢ်က့ၤဝဲတၢ်ဆီတလဲဝဲဒၣ်ကီၢ်ပယီၤအတၢ်စိတၢ်ကမီၤဒီးတၢ်ပၢတၢ်ပြးဒီးတၢ်သူၣ်ထီၣ်က့ၤထံကီၢ်ဂီၢ်, ပမ့ၢ်တဲယၤန့ၣ်ဒီး ယကနသ့ၣ်ညါကလီၤ, နဟးပြိထီၣ်လၢတၢ်ချၢကနုာ်ကၠီနိ, ဒီးမ့ၢ်တဲယၤန့ၣ်ဒီးအဘၣ်က့ၤနီၤ ဘၣ်ဆၣ်သနာ်က့နီၤ တၢ်မၤအသးဝဲ မ့ၢ်တၢ်ကၠီလီၤသး ဘၣ်ထွဲဘၣ်ဃးလီၤဝဲသးဒီး အန့ဆၢၣ်တၢ်ဘၣ်တ့သ့ၣ်တဖၣ် မူကပိာ်လိၤအဆၣ်အလါ အတၢ်ဟူးတၢ်ဂဲၤသ့ၣ်တဖၣ်ဒီးဟီၣ်ခိၣ်သ့ၣ်တဖၣ် ပမ့ၢ်တဲဒ်န့ၣ်သၢပျၢၤဒီး မ့မ့ၢ်တၢ်စူၢ်တၢ်နာ်လၢပထံၣ်အီၤဒ်န့ၣ်သၢပျၢၤဒီး ပှၤတ့တၢ်ကစၢ်ကဘၣ်အိၣ်ဝဲန့ၣ်လီၤ. ဒီပုၢ်ဝဲၢ်နီၤ, ပှၤအါဒံအါဂၤလၢမုၢ်မဆါတနံၤညါ တနာ်ဝဲလၢပှၤတ့တၢ်ကစၢ်အိၣ်ဘၣ် ပှၤလၢအနာ်ဝဲဒီးအိၣ်ဂီၢ်မုၢ်ဂီၢ်ပၤ ပှၤလၢတနာ်ဘၣ်ဒီးအိၣ်ဂီၢ်မုၢ်ဂီၢ်ပၤန့ၣ်လီၤ. အခီပညီန့ၣ် အဝဲမ့ၢ်တၢ်ဟဲပဲာ်ထံနီၤဖးလၢ ယနီၢ်ကစၢ်ဒၣ်ယဲ ယတၢ်ဆိကမိၣ်ဒီးတၢ်နာ်သ့ ပကတဲမးဒ်န့ၣ်နီၤ တၢ်ဆိကမိၣ်ဒီးတၢ်နာ်သ့, ဒီးတမံၤဒီးဆူမဲာ်ညါန့ၣ် ပမ့ၢ်ကွၢ်က့ၤန့ၣ် ဘၣ်တၢ်ပာ်ပနီၣ်ဝဲဒၣ်ပှၤကူၣ်ဘၣ်ကူၣ်သ့လၢခံလၢပျၢၤလၢကီၢ်မုၢ်ထီၣ်တကပၤန့ၣ် မ့ၢ်ပှၤတဖုလၢအဒွးမုၢ်ဒွးလါသ့အီၤ အတၢ်စုတၢ်ကဝဲၤလၢကကွၢ်ဒီးမၤပတၢ်မၤပလူတအိၣ်ဘၣ်, ကွၢ်ထီၣ်တၢ်လၢမူခိၣ်ဒီန့ၣ် ဒီးဒွးဝဲဒၣ်ဒီးအတၢ်ဘၣ်မးမဲာ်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 တုၤလီၤလၢတၢ်ကူၣ်ဘၣ်ကူၣ်သ့ အကဂုၤထီၣ်ကပသီထီၣ်ဆၢကတီၢ်ဒီး အိၣ်က့ၤနကဘၣ်သးကွၢ်ဆၣ်ဒီး နဆီလီၤဒီး မၤပလူလၢအဂ့ၤကတၢၢ်န့ၣ် လၢအထုးလီၤဘူးတၢ်ကတၢၢ်န့ၣ်န့ၣ် အဝဲန့ၣ်တၢ်လဲၤထီၣ်လဲၤထီအိၣ်က့ၤဝဲလၢခံဒီး တၢ်ကူၣ်ဘၣ်ကူၣ်သ့ဒီး ပတီၢ်ထီထီၣ်က့ၤဝဲန့ၣ်နီၤ ဒီပုၢ်ဝဲၢ်ကမီၣ်တကိးသ့ၣ် ကဲ မ့မ့ၢ်ဒ်န့ၣ်သၢပျၢၤန့ၣ် ကက့ၤထိၣ်သတြီၤကဒီးလၢကၠီသ့ၣ်ဃံၣ်အတၢ်ဟ့ၣ်ကူၣ်အတၢ်ပဲာ်ထံနီၤဖးတစဲးဖိ ဖဲယလဲၤအိၣ်ဒီး ကၠၤကီၢ်မနံၤအတီၢ်ပူၤ, ကထီၣ်ဘးလၢအနၣ်ရံၣ်ဃၣ်ဃၣ် ပာ်လီၤဝဲတခီနၣ်ရံၣ်မ့ၢ်နီၤ. အဝဲတဲဝဲတၢ်လၢတၢ်ယူၢ်မုၢ်န့ၣ် ကၠီနိဧၢ တဲယၤန့ၣ် ဆိကမိၣ်လၢ ပှၤအါဂၤန့ၣ် ဟဲထီၣ်တဲဝဲ တဲဝဲ ဆိကမိၣ်ဝဲလၢတၢ်ကီတၢ်ခဲတၢ်လီၤပျံၤလီၤဖုး ဘၣ်ဃးဝဲသ့ဧါ တဲယၤ ကၠီနိ ယတဲအီၤဒီး ကၢ်လီၤနၤကၠီဃံၣ် တၢ်ခွဲးတၢ်ယာ်လၢတၢ်ထံတၢ်တီအဒိၣ်အထီဒူၣ်န့ၣ် အဟ့ၣ်လီၤပှၤဟီၣ်ခိၣ်ဖိအတၢ်ဂ့ၤတၢ်ဝါဧၢ တဲဝဲ. တဲတၢ်ဒီး အမၤယဲၢ်သးကၢ်လဲၣ်နၤ နတဲပျးယၤကဲ နဘၣ်ဖဲမုၢ်ခံးလီၤ မုၢ်ဆါခါထံၣ်ဧါ မုၢ်ဆါခါတၢ်ခံးလီၤန့ၣ် တဲဝဲ နအဲၣ်ဒိးန့ၢ်တၢ်ဂ့ၤတၢ်ဝါန့ၣ် ကသံၣ်ခိၣ်ကပၢ်ခိၣ်သ့ၣ်တလိၣ်လၢကသံၣ်ဘၣ်, သ့တခိၣ်ဂ့ၤတခိၣ်ဂ့ၤ တဲဝဲဒၣ်လၢနထံၣ်အီၤလၢအအိၣ်ဘူးအိၣ်တံၢ်ဒီးနဒၢးန့ၣ် နလဲၤဒီးပာ်နစုလၢနချၢဃံယါအံၤ ဒီးနလဲၤခီလီၤလီၤတဘၣ်ဒိးခီၣ်ဖံးဘၣ်, လဲၤထံကီၢ်နၤ အ့ၣ်ကျါန့ၢ်အီၤ အ့ၣ်ကျါန့ၢ်အဘ့ၣ်န့ၣ် ဟးက့ၤန့ၣ် ဃၣ်ခိၣ်န့ၣ် တလိၣ်ကွၢ်က့ၤလီၢ်ခံဘၣ်. ဒီးကၠီသ့ၣ်ဃံၣ်အချုးမိၢ်ချုးပၢ်က့မုၢ် ဝဲဒၣ်ပာ်မံၤပာ်ပှၢ်ဒီး အတဲပျးပှၤကန့ၣ်က့ၤ ကသံၣ်ဂ့ၤဖဲတၢ်ယူၢ်မုၢ်တဲဝဲ. အဝဲတဲဝဲဒၣ်န့ၣ် အါထီၣ်ကးတခါဒီး တဲဝဲဒၣ်နလဲၤခီန့ၣ် နဘၣ်လဲၤဒၣ်ပှၤပိာ်မုၣ်တဂၤ, ပှၤပိာ်မုၣ်တဂၤန့ၣ် ကဘၣ်အိၣ်ဘ့ၣ်ဆ့တဲဝဲ. နာ်က့အိၣ်ဘ့ၣ်ဆ့အပိၢ်ယါလဲၣ်န့ၣ် နလဲၤန့ၣ် နတၢ်သူၣ်လီသးကွံလၢကါဃၢၤ တဘၣ်အိၣ်နီတမံၤဘၣ်တဲဝဲဒၣ်. န့ၣ်မးန့ၣ် နကန့ၢ်ဘၣ်တၢ်ဂ့ၤတၢ်ဝါ. အဃိသတးဒီး နခိးကွၢ်က့ၤလၢ ကရဲဖိလီၤအဲၣ်ဆဲးနီၣ်န့ၣ် အဝဲကတဲဝဲလီၤတံၢ်လီၤဆဲးနီၤ. ဘၣ်ဆၣ်ယလဲၤအိၣ်ယဟ့ၣ် ပတဲယၤလဲၣ် ကၠီတဲကိးဝဲလဲၣ်ပျံၤအခီတီလဲခီၣ်မူတခါအံၤဒီး ကၠီသ့ၣ်ခံဂီၤဒီး အခိၣ်နူာ်ပိာ်ထီၣ်ယၤလဲၣ်သ့ၣ်ညါဘၣ်. အဝဲတဲဆၢက့ၤဝဲယၤဘၣ်ကိးထံၣ်ဒဲးဒီး ယကနၣ်အီၤမုာ်စ့ၢ်ကီးအဝဲန့ၣ်တခါ တၢ်ဆူမဲာ်ညါတခါလၢ နီၢ်ကီၢ်န့ၣ် အကဲတၢ်ကစီၣ်ပိာ်ထွဲဒီးတၢ်ပဲာ်ထံနီၤဖးလီၤ. ဆူမဲာ်ညါတခါန့ၣ် ယကတဲက့ၤလၢကၠီသ့ၣ်ခံအတၢ်ထံၣ်တစဲးဖိနီၤ ဘၣ်ဃးလၢ အတၢ်ဒုးခံဘျီတဘျီ, သၢဘျီတဘျီ မ့ၢ်ကဲထီၣ်သး ဒီးသးကွၢ်ကဲ ကၠီနိတဝဲသးကွၢ် ပှၤတဲလီၤဝဲအါဂၤအါမံၤ ဒီးအဘၣ်ကိးမံၤဒဲးမး တၢ်ကွၢ်က့ၤတၢ်ဒုးသၢဘျီတဘျီန့ၣ် တမ့ၢ်တၢ်လၢအလီၤပျံၤထဲန့ၣ်တၢ်ဘၣ် ကၠီနိတဲယၤ nuclear လီၤနာ်က့ လၢထံလၢကီၢ်လၢဟီၣ်ခိၣ်ချၢဃံပူၤန့ၣ် လၢထံကီၢ်ပူၤန့ၣ် ပှၤ ယတၢ်ယလဲၤဟ့ၣ်ကွၢ်အီၤ တၢ်ကစီၣ်တခါ တၢ်ပဲာ်ထံနီၤဖးတခါ ဘၣ်ဃးလၢ ဝဲဒၣ်မ့ၢ်ကဲထီၣ် nuclear တၢ်ဒုးန့ၣ် ပှၤဟီၣ်ခိၣ်ဖိန့ၣ် အအိၣ်မူဝဲဒၣ်တညီလၢၤဘၣ်ဒီး ထံကီၢ်လၢကပူၤဖျဲးက့ၤန့ၣ် အိၣ်ဝဲဒၣ် ထဲကီၢ်တဘ့ၣ်ဧိၤလီၤ လၢအခုၣ်ပာ်တၢ်ပူၤ ဒီးတၢ်အိၣ်သဒၢလီၢ် ပမ့ၢ်ကိးလၢ ကိးလီၤဝဲမ့ၢ်ကၠီတဲလဲၣ် bunker တၢ်လီၢ်န့ၣ် ဖဲန့ၣ်အပူၤန့ၣ် အိၣ်ဝဲဒီး ဟီထဲဒီးကၠိ ဒီး တၢ်ဟးလိာ်ကွဲလီၢ်ခဲလၢာ်ခဲဆ့ လၢလၢပှဲၤပှဲၤမး လၢထံကီၢ်အဂီၢ် မ့တမ့ၢ်ဘၣ်လၢပှၤလၢအကျိၣ်အိၣ်စ့အိၣ်အဂီၢ်သ့ၣ်တဖၣ်လၢအကပှ့ၤပာ်ဝဲဒီးကငါပာ်ဝဲအဂီၢ်နီၤ. ဒီးတၢ်ကစီၣ်တခါအံၤန့ၣ် ဘၣ်တၢ်ဆှၢန့ၢ်ယၤလၢ ဒုးကွၢ်ယၤလၢယ bro သရၣ်အဲၣ်ဝါ အဃိသတးယလဲၤ အိၣ်ကလံၤဒီး ကၠီသ့ၣ်ဃံၣ်ဒီး ယအိးထီၣ်ဖိဒီး ယဒုးန့ၢ်အီၤ အဝဲတဲယၤအါပီၤ ကၠီနိ ပှၤဒူၣ်အံၤ တကံၢ်မ့ၢ်တၢ်သ့လၢာ်လံလီၢ်ခၢၣ် တၢ်သ့တလၢာ်ဒံးမး အတၢ်နၢ်ပၢၢ်န့ၣ် တၢ်တလၢာ်နီတစဲးဒံး တဲဝဲ နတၢ်ဂ့ၤတၢ်ဝါ တၢ်အိၣ်သဒၢလီၢ်အိၣ်လၢတီၤပျၢ်ဒ့သဝီပူၤအံၤ လၢပှၢ်မုၢ်သီထိပူၤ လၢ အဝဲသးကျိးသးသဝီန့ၣ် ဒီးယတဲအီၤဒီး ကၠီဃံဒီး မ့ၢ်တၢ်ဒုးလီၤဒီး စံးပၠးပှၤက့ ဘၣ်ဃးဝဲသ့ဧါ တဲဝဲဒၣ်ခါအံၤန့ၣ် သးတထုးဖျါထီၣ်ဒံးဘၣ်မး ဘၣ်ဃးလၢ nuclear အစုၣ်ပျၢ်မ့ၢ်သ့ၣ်ညါလၢကဟးထီၣ်တဘျီန့ၣ် အဝဲဒၣ်ကမ့ၢ်ဝဲဒၣ် တၢ်အိၣ်ခူသူၣ်န့ၣ် တၢ်ကဘၢလၢလူသၣ်ပူၤတဲဝဲဒၣ် ဒီးဆိကမိၣ်ဒီးလူသၣ်ဒီးဆံးဆံးဒီး လူသၣ်လၢသးသူၣ်ပာ်တဒူၣ်န့ၣ် တမ့ၢ်လူသၣ်ဆံးဘၣ် အချံတဖျၢၣ်ဖျၢၣ် အချံဖျၢၣ်ဖျၢၣ်ထဲစုဒုၣ်တဲဝဲ အသၣ်န့ၣ်ဒုး တလိၣ်ဘၣ်တဲဝဲ ကြီထဲ နၢ်ပှၤတကးဒီးဘၣ် ကိးလီၤဝါနီၢ်ဖးဒိၣ်မးကြီဒံး တၢ်လၢလူသၣ်န့ၣ် ဒီသဒၢဝဲဒၣ် nuclear စုၣ်န့ၣ်တဲဝဲဒၣ် ယကနၣ်ဒီး အတၢ်ဘၣ်ယဲနၤ ကနၣ်ဖးမုာ်ညါ အဃိသတးန့ၣ် တၢ်ယူၢ်မုၢ်အဂ့ၢ်တခါမ့ၢ်တၢ်ဂ့ၤဒီး တၢ်ဒီသဒၢတခါန့ၣ် တဲဝဲဒၣ်နခိးကွၢ်ဂၤမုၢ်နံၤခံကတၢၢ် nuclear မ့ၢ်ကဲထီၣ်သးတပှၢ်တၢၢ်န့ၣ် ပှၤမ့ၢ်ထံၣ်လီၤသး တၢ်ဟ့ၣ်ကူၣ်ဟ့ၣ်ဖး တၢ်ကူၣ်ဘၣ်ကူၣ်သ့တခါန့ၣ် ပှၤကဆဲးဖိလၢသးအိၣ်ဒီး ပှၤက order ပာ်လူသၣ်လၢကဟဲအိၣ်သဒၢအဂီၢ်လီၤ. အဃိသတးန့ၣ် အိၣ်ဖဲလူသၣ်ပူၤ အီၣ်ဖဲလူသၣ်ပူၤ မံဖဲလူသၣ်ပူၤ မ့ၢ်အမၤဝဲသ့ကလဲၣ်ဒီး အကမၤဝဲအပိၢ်ကလဲၣ်ဒီး အဝဲဒၣ် ပတဲဒီးကွၢ်ဒိနီၤလဲၤ ခိးကွၢ်လဲၤ လဲၤနုာ်ခိးကွၢ်ခိးကွၢ်ကၠီသ့ၣ်ခံအတၢ်ဂီၤမူတဟါညါ ယဆိကမိၣ်ကဟးထီၣ်ယလီၤ ဘၣ်ဃးလၢ တၢ်ယူၢ်မုၢ်အဂ့ၢ်တခါဒီးတၢ်ဒီသဒၢ nuclear တခါ နီၢ်ကီၢ်န့ၣ် ပလဲၤတဲသကိးတၢ်ဒီး မၤလဲၤမၤက့ၤ ယတမၤအီၤကၠီဃ့ ယအဲၣ်ဒိးကွၢ်နတၢ်ပဲာ်ထံနီၤဖးဒီး နတၢ်ဟ့ၣ်ကူၣ်ဟ့ၣ်ဖး တၢ်ကူၣ်ဘၣ်ကူၣ်သ့ဖးဒိၣ်တခါအံၤ သးကဘၣ်မၤခဲမဟါ ယကအိၣ်ခိးကွၢ် နာ်က့ယကဟဲက့ၤ တီကၢ်န့ၢ်နၤခိၣ်တစဲးဖိလၢ တၢ်ပဲာ်ထံနီၤဖးအဂ့ၢ်ပာ်ဖျါထီၣ်န့ၢ်နၤဆိတစဲးနီၤဒီး လၢတၢ်န့ၣ်အဃိန့ၣ် ပမ့ၢ်တဲမးလၢ အဝဲတဲဒၣ်န့ၣ်ပှၤ တၢ်န့ၣ်အစူၢ်ဝဲဒၣ်န့ၣ်ပှၤန့ၣ် ခိၣ်နူာ်ဖးချ့ညါ အခိၣ်နူာ်ဖးမၤတၢ်ညါ တၢ်လၢလူၢ်သၣ်န့ၣ် အထုးတၢ်စုၣ်တၢ်ပျၢ်ကဒါယၢၤနီၤ ပှၤလၢအဆဲးကသံၣ်ကသီကသံၣ်ပံသံၣ်ကျၢၤလၢ အအိၣ်ဒီးကသံၣ်ထံန့ၣ် အီၣ်လူၢ်သၣ်တန့ၢ်ဘၣ် မ့ၢ်အီၣ်န့ၣ် အတၢ်စုၣ်တၢ်ပျၢ်ဒူၣ်န့ၣ် ကလီၤမၢ်ကွံာ် ဒီးတကးဒံးဘၣ် ဖဲလၢပှၤသံတၢ်စၢ် လၢညါတၢ် ပတဲဒ်လဲၣ်ဝဲ formalin လၢပှၤကဆဲး ကဲကုဒုးထီၣ်ပှၤသံအကၠိၣ်တအိၣ်ဘၣ် ပှၤဟူဝဲဒီးခံနၤသၢနၤ ပှၤသိအီၣ်ဝဲလၢလူၢ်သၣ်နီၤ လၢကမၤလီၤမၢ်ကွံာ်တၢ်အနၢဒီးကထုးတဝံၤဝံၤတၢ်ဟးဂူာ်ဟးဂီၤသ့ၣ်တဖၣ် အဝဲန့ၣ်မ့ၢ်ကၠီသ့ၣ်ဃံၣ်အ idea တခါလၢ ကဒုးန့ၢ်က့ၤတၢ်ပူၤဖျဲး အလီၢ်လၢတၢ်ဒုးသၢဘျီတဘျီမ့ၢ်ကဲထီၣ်အဂ့ၢ်နီၤ လီၤစဲးဝံၤစါဒိၣ်မးယလီၤ ဝဲဒၣ်ပယီၤဖိတဲဝဲနီၤ မ့ၢ် ကဆ့ၣ်နီၤတဲတကိးဝဲပှဲၤဂၤလၢသ့ၣ်ညါဘၣ် ခိးကနၣ်ကွၢ်ခိးကွၢ်ကွၢ်တၢ်ထံၣ် မ့မ့ၢ်ဒ်န့ၣ်သၢပျၢၤဒီး တၢ်ယူၢ်မုၢ်ဒီး ပမ့ၢ်တဲမးလၢအတမ့ၢ် ထဲစဲအ့ၣ်အတၢ်မၤကွၢ်လိၤလိၤဘၣ် ပမ့ၢ်စံးမးလၢအမ့ၢ်ဘၣ်ထွဲဘၣ်ဃးဒီးဟီၣ်ခိၣ်အတၢ်စိတၢ်ကမီၤသၢပျၢၤန့ၣ် အကဲထီၣ်သးလၢကီၢ်အမဲရကၤဒီး ပဆိကမိၣ်သပှၢ်တၢၢ်လၢ အမဲရကၤအထံအကီၢ်န့ၣ် ကဘၣ်တၢ်ဆီတလဲ မ့တမ့ၢ်ဘၣ်န့ၣ် တၢ်ဂီၤစုဂီၤခီၣ်ကအိၣ်ထီၣ်ဝဲဖဲန့ၣ်နီၤ တၢ်စံၣ်စိၤပံးပူၤကအိၣ်ထီၣ်ဝဲဧါဒီး ပတဲတဘၣ်ဘၣ် ခိးကွၢ်ဒီးနီၤ ခီဖျိလၢတၢ်ယူၢ်မုၢ်ကဲထီၣ်သးအံၤ ဒီး ထံကီၢ်အါဘ့ၣ်လၢအိၣ်ဒီးတၢ်ဒုးတၢ်ယၤခါအံၤန့ၣ် တၢ်ကဆီတလဲက့ၤတၢ်စိတၢ်ကမီၤလၢတပာ်ဂ့ၤတပာ်ဂ့ၤနီၤ တမ့ၢ် ဒိဒ်သိး ကီၢ်ပယီၤခါအံၤနီၤ မ့ၢ်အီၤလၢအိၣ်ဒီးတၢ်စိတၢ်ကမီၤ ဘၣ်သ့ၣ်သ့ၣ်မ့ၢ်အီၤလၢတၢ်စိတၢ်ကမီၤန့ၣ် ကဟးမုၢ်ဟါမၢ်ဒီးလီၤပှီၢ်ဒံးမုၢ်ဒံးဖျိးကွံာ်ဝဲသ့ ခီဖျိလၢကၠီၣ်တဲၣ်ကိးဝဲ ปรากฏการณ์ธรรมชาติ ปรากฏการณ์ธรรมชาติ န့ၣ် ပတဲမးတၢ်ယူၢ်မုၢ်န့ၣ် ပကိးတၢ်တဘျီညါအံၤန့ၣ် အမံၤဆူၣ်ထီၣ်တစဲးဖိလၢ สุริยคราส နီၤ တၢ်လၢ สุริยคราส န့ၣ် နကွၢ်ကွၢ်လၢဝံလၢခံလၢပျၢၤ အတၢ်ထိၣ်တၢ်ဒွးန့ၣ် မ့ၢ်မုၢ်နံၤမုၢ်သီလၢအဆူၣ် ဒီးမ့ၢ်မုၢ်နံၤမုၢ်သီလၢအလီၣ်ဖျါထီၣ်ဝဲတၢ်စိတၢ်ကမီၤဖးဒိၣ်တခါခါ အဝဲန့ၣ်တမၢတသ့ဘၣ် ထံကီၢ်ကိးဘ့ၣ်ဒဲး တမ့ၢ်ကိးဘ့ၣ်ဘၣ်နာ်က့သ့ၣ်ဒီး အါတက့ၢ်ဒီးနာ်ဝဲဒ်န့ၣ် ဒီးပှၤလၢ ပှၤကလုာ်သ့ၣ်တဖၣ်န့ၣ် အတၢ်နာ်န့ၣ်အိၣ်ဝဲဒၣ်ဒ်န့ၣ်နီၤ. တၢ်လၢ สุริยคราส န့ၣ်ဒီး ပကတဲမးဒ်သိး ယတဲန့ၣ် တၢ်ယူၢ်မုၢ် တၢ်လါလဲၤအိၣ်တဒၢ တၢ်ဘၢၣ်စၢၤဒီး ဆၣ်သ့ၣ်တဖၣ်ဟဲဃဲဖှိၣ်ဘူးဃီၤသးန့ၣ် တၢ်နာ်ခီပညီဘျုးမံၤညါနီၤ. အဃိန့ၣ် ပှၤအါဂၤကတဲဝဲဒၣ်လံ ယတတဲလၢၤဘၣ်. တၢ်တခါအံၤန့ၣ် မ့ၢ်တၢ်ရ့ဖီၣ်က့ၤ ဒီးကၠီသ့ၣ်ခံအတၢ်ပဲာ်ထံနီၤဖး အတၢ်ဟ့ၣ်ကူၣ်ဟ့ၣ်ဖး ကဒီးလၢတၢ်ဒုးသၢဘျီတဘျီလၢ အကပြုၢ်ထီၣ်သးတပြုၢ်ထီၣ်သး မ့ၢ်ပှၤဟီၣ်ခိၣ်ဒီဘ့ၣ်ပျံၤဝဲဘၣ်ဆၣ်သနာ်က့ သ့ၣ်ဃံၣ်တပျံၤဘၣ် သ့ၣ်ဃံၣ်အကျဲဟးထီၣ်အိၣ်လံ. အဝဲန့ၣ်မ့ၢ်တၢ်ဂ့ၢ်ခံခါလၢယဟဲတဲဒီး ယပဲာ်ထံနီၤဖးဒီး ယတဲဖျါထီၣ်က့ၤ ကၠီဃံၣ်အတၢ်ဟ့ၣ်ကူၣ်ယၤ နကထံၣ်တၢ်ဃီလၢအ video clip ပူၤ နီၤ တမ့ၢ်တၢ်အဂုၤအဂၤဘၣ်. တဟါညါအံၤ အတၢ်အိၣ်ဒၣ်တၢ်ကန့ၣ်လီၤ. ယဆိကမိၣ်သးလၢ အိၣ်ဒီးလဲၤဟးအိၣ်တကိးဘၣ်တမူတကိးယါန့ၣ်ဒီး လဲၤဒီး အိၣ်တကိးမူကိးဒီးတဲတကိးတၢ်ဒီး မုၢ်ယဲတၢ်တထံၣ်ဘၣ်လိာ်သးဘၣ်တဂၤလၢကစၢ်တၢ်ဖံးတၢ်မၤ နလဲၤလၢနဃုာ် ယလဲၤလၢယဃုာ် နမၤနတၢ်ယမၤယတၢ်နီၤ. ဘၣ်ဆၣ်သနာ်က့ ပမ့ၢ်တိလိာ်သးနမၤသး ပကတိၤတကိးတၢ်န့ၣ် ကၠီၣ်တဲၣ်ကိးဝဲ ความเครียด နီၤ တၢ်ဆိကမိၣ်အါအိၣ်လၢနခိၣ်နူာ်ပူၤဒီး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် လီၤကဆှၣ်ကွံာ်ဝဲဒၣ်သ့လၢ တၢ်ကတိၤတကိးတၢ်ဒီး ပတမူတကိးသ့ၣ်တဖၣ်သ့ဝဲဒၣ်စ့ၢ်ကီးန့ၣ်လီၤနီၤ. စံးဘျုးဒီပုၢ်ဝဲၢ်ကိးဂၤဒဲး သးပ့ၤနီၣ်တဂ့ၤအီၤ. တၢ်မ့ၢ်ယူၢ်မုၢ်သုအိၣ်လၢ ဒီပုၢ်ဝဲၢ်အိၣ်လၢကီၢ်အမဲရကၤန့ၣ် မၤဒ်သိးယတဲမကီၢ် ကၠီသ့ၣ်ဃံၣ်တၢ်ဟ့ၣ်ကူၣ်န့ၣ် ဒီး မ့ၢ်သ့န့ၣ်သံကွၢ်အါထီၣ် ယဲဒၣ်ယတဲသံကွၢ်အါထီၣ်ဘၣ်အဃိသတးန့ၣ် ဒ်အတဲဝဲစှၤကီဖျၢၣ်ဒီးယတဲပိာ်ခံ ဒီး ခံမံၤတမံၤန့ၣ် တၢ်ဒုးခံဘျီတဘျီ nuclear အစိကမီၤန့ၣ် တၢ်အိၣ်ခူသူၣ်လီၢ်အိၣ်ဒီဒူၣ်တဲဝဲလၢတီၤပျၢ်ဒ့ မ့ၢ်ဝဲဒၣ်တၢ်ဂ့ၢ်ကန့ၣ် မ်တၢ်ထံတၢ်တီယွၤအံးလီၤကွၢ်လီၤ ဆိၣ်ဂ့ၤဒီပုၢ်ဝဲၢ် အါအါဂီၢ်ဂီၢ်နီၤ, ကမ့ၢ်ပှၤလၢအမၤနၢၤတၢ် ဒီးကမ့ၢ်ပှၤလၢအအိၣ်ဂၢၢ်ဆိးကျၢၤလၢ ပတဲဒ်လဲၣ်နီၤ, ဒ်နမ့ၢ်တၢ်မ့ၢ်တၢ်အသိး နကတုၤလၢတၢ်မၤနၢၤအဖီတၢၢ် အဝဲမ့ၢ် ယတၢ်ဆၢဂ့ၤဆၢဝါဒီပုၢ်ဝဲၢ် ယွၤဆိၣ်ဂ့ၤအဒိၣ်အအါ ထူလၢအသံတသ့အိၣ်ဖျါဘၣ်တဂၤ အစိကမီၤကကျၢၢ်တံၢ်လီၤကဟုကယာ်ဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.